ခီဖျိလၢပဒိၣ်လီၤ. အဃိန့ၣ် တၢ်လၢသုးန့ၣ် ကဘၣ်လုၢ်အသုးမုၢ်, ပဒိၣ်န့ၣ်ဘၣ်လုၢ်အသုးမုၢ်လီၤ. အဃိန့ၣ် ပဒိၣ်နာ်က့ အတၢ်ရဲၣ်တၢ်ကျဲၤန့ၣ်မ့ၢ်ဒၣ်ဝဲ တၢ်ဆီလီၤပာ်လီၤန့ၢ်အီၤတဆီဆီလၢ တၢ်မၤတခါတခါက့ၤအဖီခိၣ်လီၤ. အဝဲသ့ၣ်နာ်က့န့ၣ် အမူအဒါပဘၣ်နၢ်ပၢၢ်ထွဲကီးလီၤ. သုဝဲမ့ၢ်ယနာ်လၢသုသးဝံၤန့ၣ် တအိၣ်ဘၣ်မး. အဃိန့ၣ် ပကဲပှၤတီခိၣ်ရိၣ်မဲတချုးလၢ ချံန့ၣ်ဘၣ်ဘျုးအံၤဘၣ်န့ၣ် ဘၣ်တိၢ်ဆိ, ပှၤတနီၤနီၤန့ၣ် အတၢ်ပာ်သးယါန့ၣ်အိၣ်, သုဝဲန့ၣ် ယနာ်သပှၢ်လၢတၢ်ယါန့ၣ် တဘၣ်အိၣ်လၢသုသးပူၤဘၣ်. တၢ်မၤခဲလၢာ်န့ၣ်မ့ၢ်ဒၣ်ပမူပဒါကိးဂၤဒဲးလီၤ. အဃိသတးန့ၣ် အခဲအံၤသးလီၤဒိၣ်ကတၢၢ်, တၢ်မူၤတၢ်ဘှီးတခါဖဲသုလီၤမူဒါန့ၣ် ဒ်တက့ၢ်သုတဘၣ်မၤဘူးနီတဂၤဘၣ်. မုၢ်ဂီၤန့ၣ် ယတဲဒ်အံၤ, ပှၤလၢကဘၣ်ထီၣ်သ့ၣ်န့ၣ် မ့တမ့ၢ်မုၢ်ဆၢဘၣ်ဒီး ဒၣ်အဲၣ်ဒီးဒၣ်အဲၣ်ပှၤလံခိၣ်သး, မုၢ်ဆၢမ့ၢ်ပှၤလံခိၣ်အံၤ ဟးဝံအိၣ်မုၢ်ဆၢဂၤဒ် ယမ့ၢ်နၢ်ဟူလၢမူၤသ့ၣ်လၢတၢ်လဲၤတၢ်က့ၤမူဒါအပူၤန့ၣ် ဟဲက့ၤလၢဖုတခီခံန့ၣ်, သံမ့ၢ်တသံဘၣ် ပှဲၤနၣ်ရံၣ်ဒီးဟဲတဲတဘၣ်ဘၣ်. လၢယကိးလီၤက့ၤအခါမးကဘၣ်က့ၤလီၤလီၤ. အဃိသတးန့ၣ် တၢ်လဲၤတၢ်က့ၤန့ၣ် ဒ်သိးဒီးထံဖိကီၢ်ဖိကမျၢၢ်ထံၣ်ဘၣ်ကသ့အဂီၢ်န့ၣ်, ပကဘၣ်အိၣ်မူပၠးဒိပၠးတဲာ်လၢအဂ့ၤ မ်သုပတလဲၤကွၢ်လံကွၢ်ကျၢၤတၢ်မၤလီၤလဲၣ်လၢပကီၢ်ပူၤဒီး ယဆိကမိၣ်ကမၣ်လၢတဂၤလီၤဃံၤဝဲအမဲာ်ဖျိးလၢာ်ဝဲလၢအသွံၣ်, ယဆိကမိၣ်လၢအသွံၣ်လီၤလဲၣ်, အလီၤဝဲတၢ်မၤထံလီၤဒီးတၢ်လီၤလဲၣ်. အဃိန့ၣ် မ်သုပတမၤယါန့ၣ်ဂ့ၤ, ပစံၣ်လီၤတဘျီန့ၣ် မ့မ့ၢ်ပှၤဖီၣ်တၢ်စုကဝဲၤတဖုလီၤနီၤ. ပကအိၣ်မူပၠးထံဖိကီၢ်ဖိကမျၢၢ်အီၤလၢကဖျါခံဖျါသးဒၣ်ဝဲအဂီၢ်, ပကဖျါထီၣ်ပသိးသ့ၣ်ပလၤကပီၤတဘျီဃီ, အဝဲန့ၣ်ပခိၣ်ပနၢ် သနာ်က့ထံၣ်ဒီး ပှၤတဒူၣ်အံၤမ့ၢ်ပှၤလၢအဂုာ်ကျဲးစၢးမူဒါ, မၤမူဒါလီၤတံၢ်လီၤဆဲးအဃိန့ၣ်, ပခိၣ်ပနၢ်န့ၣ်ကသးခုဝဲလီၤ, ဒီးကဆီၣ်ထွဲပှၤလီၤ. တနီၤနီၤ ပကၠီၣ်ဒီးကျိဒီးပမ့ၢ်ပာ်လီၤသးလၢတမျၢ်မ့ၢ်ဂ့ၤ ဝဲၤရူမ့ၢ်ဂ့ၤ မ့ၢ်တၢ်ခါန့ၣ် ပခိၣ်ပနၢ်န့ၣ်မ့ၢ်လၢကသးခုဘၣ်. အဃိန့ၣ် ပမ့ၢ်အိၣ်မူဒ်သိးပတၢ်ရဲၣ်တၢ်ကျဲၤလီၤ သုမ့ၢ်သးခုထွဲ ပသးခုသပှၢ်ပှၢ်လီၤ. ဝံၤဒီးတဂၤဒီးတဂၤန့ၣ် သုတဲလိာ်သးတၢ်မ့ၢ်ဂ့ၤ, ကလိၤကလ့လိာ်သးမ့ၢ်ဂ့ၤ နၢ်ပၢၢ်လိာ်သကိးသုသး, ယနၢ်ပၢၢ်ဘၣ်မနုၤန့ၣ်ယထံၣ်, သုတတဲန့ၣ်ယကွၢ်ယသ့ၣ်ညါလီၤ. တၢ်ဖံဆူၣ်လီၤသုန့ၣ်တဘၣ်လီၤသးနီတဂၤဘၣ် ယသ့ၣ်ညါလံအဃိန့ၣ် ယထၢဒီးဝံၤလံ. အိၣ်တ့ၢ်က့ၤဒီးသု, ထဲသုဝဲသ့ၣ်, ယနၢ်ပၢၢ်လၢသုကနၢ်ပၢၢ်လိာ်သး, သုကလဲၤလီၤတၢ်ဃူတၢ်ဖိး သုကအဲၣ်လီၤကွံလိာ်သး သုကဟံးလိာ်သး, တဂၤဒီးတဂၤတၢ်တီခိၣ်ရိၣ်မဲ အလၢအပှဲၤ, ယယီၤဒ့မ့ၢ်တဆါ ယလဲၤကလီၤမဟါဝဲ ယလဲၤလီၤစှၤဒီးယသးဘီ, မနုၤဝဲမ့ၢ်ဘၣ်စံၣ်ဒီးဝဲခံဂၤသၢဂၤန့ၣ် တလံၤဖၠးတၢ်ဘိၣ်န့ၢ်အီၤ,